နၤလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ် ကိးဒံနီၢ်ဂၤဒဲးနီၤ, တနၤညါအံၤ ဟဲအိၣ်ဒီးတၢ်ကစီၣ်တခါ လၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်နီၤ, တချုးလဲၤလၢတၢ်ကစီၣ်ဒံးဘၣ်န့ၣ် အဲၣ်ဒိး ဘိးဘၣ်ရၤလီၤတၢ်တစဲးဖိနီၤ, အနီၢ်ကီၢ်န့ၣ်ဒီး ယနၢ်ပၢၢ်မ့ၢ်နီၤ, တၢ်ဆၢကတီၢ်ခါအံၤန့ၣ် အဝဲဒၣ်အိးထီၣ်တၢ်မၤစၢၤသ့ၣ်တဖၣ်န့ၣ် မ့ၢ်တၢ်လၢအကီဒိၣ်မး, ဘၣ်မတၤဒ်လဲၣ်န့ၣ် လီၤဆီဒၣ်တၢ်နီၤ ပှၤမၤစၢၤတၢ်အါဒၣ်တၢ်တက့ၢ်န့ၣ် ဟဲလၢကီၢ်အမဲရကၤလီၤ. အဃိသတးန့ၣ်ဒီး တၢ်ဆၢကတီၢ်ခါအံၤဃီ အမဲရကၤ ဆှၢကျိၣ်ဆှၢစ့တန့ၢ်ဒီး ယပာ်ဖျါထီၣ်တ့ၢ်လံလၢညါဒ်သိးဒီး တၢ်ကသူၣ်ထီၣ်တရီးလၢတၢ်သူဒ့ စ့မၤဘူၣ်ဒုးတဟဲဝဲနုာ်ဒံးဘၣ်နီၤ, ဝံၤဘျီန့ၣ်ဒီး ယ post လီၤကဒီး အဝဲ ပှၤလိၣ်ဘၣ်တၢ်မၤစၢၤဒၢးတဖျၢၣ်, ပှၤဘၣ်တၢ်မၤစၢၤ ပှၤဆှၢဃီၤစ့တသ့ဘၣ်နီၤ, ဒီးတခါဒီးတနံၤညါအံၤနီၤ ဖဲမုၢ်ထူၣ်ထီၣ်မုၢ်ဃ့ၢ်လီၤနီၤ ပှၤဃ့ကဒီးယၤတၢ်မၤစၢၤတခါနီၤ လၢသုးက့နွံ အလိၣ်ဘၣ်ဝဲဒၣ်ပှၤထိၣ်ကွၢ်တၢ်ကိၢ်လၢပှၤခးဝဲဒၣ်ဘျီ လၢနခိၣ်ကဒိပှၢ်လိၤန့ၣ်နီၤ ပှၤထိၣ်ကွၢ်တၢ်ကိၢ်ကန့ၣ်တခါနီၤ, ယသံကွၢ်ဒီးယသရၣ်မုၣ်လၢညါအပူၤကွံာ် ပှၤထိၣ်တၢ်ကိၢ်တခါန့ၣ် တဖျၢၣ်မးန့ၣ် သၢပီၣ်ဘျဲၣ်လွံၢ်ပီၣ်လီၤ. ဘၣ်ဆၣ်နာ်က့ ယလူၤဆဲးကွၢ်အပှ့ၤခါခါအံၤလၢ Lazada န့ၣ်နီၤ တဖျၢၣ်န့ၣ် 10000 ဘျဲၣ်တုၤလၢ 30000 ဘျဲၣ်နီၤ, အဝဲန့ၣ်အခီပညီမ့ၢ်ဂ့ၤထဲလဲၣ်တဂ့ၤထဲလဲၣ်တဲတဘၣ်ဘၣ်နီၤ, အဃိသတးဒီးသုးက့နွံ အတၢ်ဃ့ထီၣ်ကဒီး ပှၤထိၣ်တၢ်ကိၢ်ကန့ၣ်ယဲၢ်ဖျၢၣ်, ဝံၤဘျီန့ၣ်ဒီး jail လၢပှၤသ့ဃၢၤပှၤစုန့ၣ်နီၤ, လၢညါန့ၣ် ပှ့ၤဘၣ်ဘၣ်ဖိလီၤ, ခါခါအံၤန့ၣ် တလံာ်နီၤ တလံာ် 1000 ml န့ၣ် အဝဲဒၣ်ခါခါအံၤန့ၣ် အပှ့ၤယဲၢ်ပီၣ်ဘျဲၣ်, အခီပညီနဃုအပှ့ၤမ့ၢ်ဘၣ်န့ၣ်နီၤ နဃုအကွဲးမ့ၢ်ဘၣ်န့ၣ် သၢပီၣ်ဘျဲၣ်အိၣ်တနီၤနီၤ, တလံာ်န့ၣ်အီၤ တလံာ်န့ၣ် သၢပီၣ်ဘျဲၣ်အိၣ်တနီၤ, သၢပီၣ်ဘျဲၣ်တုၤလၢယဲၢ်ပီၣ်ဘျဲၣ်, တၢ်မ့ၢ်တၢ်နဘၣ်ဟးဃုကွၢ်ကယီကယီနီၤ, အဃိသတးဒီးန့ၣ်ဒီး ယတဲလိၤလိၤလီၤလၢယတဲအီၤ ယတဲလီၤန့ၢ်နၤသ့ ဘၣ်ဆၣ်နာ်က့ဒီး တၢ်မၤစၢၤဟဲတဟဲခါန့ၣ်ဒုး ယတဲတဘၣ်ဘၣ်နီၤ, တၢ်ဆၢကတီၢ်ခါခါအံၤခီန့ၣ် ပှၤအဲၣ်ဒိးဆှၢတၢ်မၤဘူၣ် ပှၤဆှၢတသ့ဘၣ်နီၤ, အဃိသတးဒီး လိၣ်ဘၣ်ဝဲဒၣ်တၢ်ထိၣ်တၢ်ကိၢ်န့ၣ်ယဲၢ်ဖျၢၣ်နီၤ, ပကပာ်လီၤမးလၢအပှ့ၤလၢ standard န့ၣ် တဖျၢၣ် 170 ပီၣ် 108 ပီၣ်နီၤ, ယဲၢ်ဖျၢၣ် ဝံၤဘျီန့ၣ်ဒီး jail လၢပှၤသ့ဃၢၤပှၤစုနီၤ, တၢ်ဒီသဒၢကွံာ်တၢ်ဆူးတၢ်ဆါသ့ၣ်တဖၣ်န့ၣ် ပှ့ၤခါလဲၣ်ခီန့ၣ် တတဲယၤဘၣ်, အခီပညီန့ၣ် ယဆိကမိၣ်သးလၢ ကသူဝဲဒၣ်လၢအဝဲ အတၢ်မၤလီၢ်နီၤ လၢပှၤဟးထီၣ်ဟးလီၤအလီၢ်န့ၣ်ဒီး ယဆိကမိၣ်သးလၢ ကထိၣ်ကွၢ်ဝဲဒၣ်တၢ်ကိၢ်နီၤ, ဘျီဒီးကမၢပှၤသ့ဃၢၤအစုကကန့ၣ်မး ယဆိကမိၣ်ဒ်န့ၣ်နီၤ, မ့မ့ၢ်လၢ jail ခီန့ၣ် ပှဲၤလံာ်လဲၣ် အနီၣ်ဂံၢ်ဆံးအါလဲၣ်ဒုးတတဲဖျါဘၣ်နီၤ, ဘၣ်ဆၣ်နာ်က့မ့ၢ်လၢတၢ်ထိၣ်တၢ်ကိၢ်န့ၣ် လိၣ်ဘၣ်ဝဲဒၣ်ယဲၢ်ဖျၢၣ်နီၤ, တမံၤတလၢ်ဂ့ၤဒ်သိးဒီးယတဲန့ၣ်လီၤနီၤ, ယအၢၣ်လီၤတသ့ဘၣ်လၢ ဃုတၢ်မၤစၢၤန့ၢ်ဧါတန့ၢ်ဧါနီၤ, လီၤဆီဒၣ်တၢ် တၢ်ဆၢကတီၢ်ခါခါအံၤနီၤ, အဃိသတးဒီးခါခါအံၤန့ၣ် ယပာ်ဖျါတၢ်န့ၣ်အိၣ်သၢမံၤလံနီၤ, တၢတခါန့ၣ် တၢ်သူၣ်ထီၣ်တရီးလၢတၢ်သူဒ့နီၤ, တၢ်မၤဘူၣ်လီၤတံၢ်လီၤဆဲးတဟဲဒံးဘၣ်နီၤ, ခံခါတခါ တၢ်မၤစၢၤလၢပှၤဖှီၣ်ပှၤနးအဒၢးတဖျၢၣ် လၢအအိၣ်ဒီးအဖိယဲၢ်ဂၤနီၤ, ဒီးအပၢ်န့ၣ်အခီၣ်တဂ့ၤဘၣ်, အမိၢ်န့ၣ်ဒီး ပကတဲတ့ၢ်မးဘၣ်ကွၢ်ဝဲအဖိ ဒီးလၢအဖိအကျါတဂၤန့ၣ်နီၤ, အသွံၣ် ပကတဲဒ်လဲၣ် ကဘၣ်လဲၤတၢ်ဆါဟံၣ်ကိးမုၢ်နံၤဒဲးလီၤနီၤ, အဃိသတးဒီးန့ၣ်ဒီး တၢ်ကီတၢ်ခဲထဲလိၣ်ဘၣ်တၢ်မၤစၢၤလီၤနီၤ, ဒီးဖဲမုၢ်ကၢးတခါ သုးက့နွံလိၣ်ဘၣ်ဝဲဒၣ်တၢ်ထိၣ်တၢ်ကိၢ်ယဲၢ်ဖျၢၣ် ဒီး jail လၢပှၤကသ့ဃၢၤစုနီၤ, ခဲလၢာ်သၢခါနီၤ, လၢယအဲၣ်ဒိးဘိးဘၣ်ဒုးသ့ၣ်ညါဆိတမူတကိးနီၤ, ကဲ ကလဲၤဆူတၢ်ကစီၣ်လီၤ. တၢ်ကစီၣ်န့ၣ်နီၤ ယဟံးန့ၢ်ဝဲဒၣ်လၢ AEC ASEAN News နီၤ, AEC ASEAN News န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, ဖဲ 28 3 2020 ကွဲးဝဲဒၣ်လၢအပူၤကွံာ် 8 နၣ်ရံၣ်လံနီၤ, အခီပညီန့ၣ် ကဘၣ်ဝဲဒၣ်လၢ မုၢ်ထူၣ်လံနီၤ, ကွဲးဝဲဒၣ်လၢမုၢ်ထူၣ်အဆၢကတီၢ်ခါလံ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ไข่โควิด-19 แม่ค้าพม่าเปิดศึกแย่งไข่กลางตลาดย่างกุ้ง ถึงขั้นใช้มีดฟันหูขาด มือหวิดด้วน နီၤ, တဲဝဲဒၣ်လၢ COVID အတၢ်ဆါအဆၢကတီၢ်ခါန့ၣ် နီၤ ဆီဒံၣ်သ့ၣ်တဖၣ်န့ၣ် အပှ့ၤဒိၣ်ထီၣ်နီၤ, တဲဝဲဒၣ်လၢပှၤဆါဆီဒံၣ်နီၤ လၢဝ့ၢ်တကူၣ်အပူၤ ပှၤဆါတၢ်အလီၢ်န့ၣ် အ့ၣ်လိာ်အသးနီၤ, ကျီလိာ်သးနၢ်တူာ် တဲဝဲဒၣ်, ဒီးအစုဘူးကကါတခီ တဲဝဲဒၣ်နီၤ. တၢ်ကစီၣ်န့ၣ် ပာ်ဖျါထီၣ်တဲဝဲဒၣ်လၢကီၢ်ဆၢနီၤ, ပာ်ဖျါထီၣ်ဝဲဒၣ်ဖဲမဲၢ်ဆီးအကီၢ်ဆၢန့ၣ် တဲဝဲဒၣ်လၢကီၢ်ပယီၤအပူၤ လၢဝ့ၢ်တကူၣ်ပူၤနီၤ, ပှၤဆါတၢ်အလီၢ်တတီၤန့ၣ် တဲဝဲဒၣ်နီၤ ပှၤအ့ၣ်လိာ်သးအိၣ်ထီၣ် တဲဝဲဒၣ်ဟဲသးဒ်အံၤနီၤ, လၢအပူၤကွံာ်န့ၣ်နီၤ လၢထံဆၢကီၢ်ဆၢန့ၣ် ပကတဲတ့ၢ်မးကီၢ်ပယီၤပူၤန့ၣ် ပှၤဟဲဟံးဆီဒံၣ်န့ၣ် ပှၤဟဲဟံးဝဲဒၣ်လၢယိၤကီၢ်လီၤနီၤ, ပှၤဟဲပှ့ၤဝဲဒၣ်လၢယိၤကီၢ်ဘျီန့ၣ် ပှၤက့ၤလီၤဆါဝဲဒၣ်လၢတၢ်ကိးပူၤနီၤ, ပှၤက့ၤလီၤဆါဝဲဒၣ်လၢတၢ်ကိးပူၤဖဲန့ၣ်အခါန့ၣ် ဆီဒံၣ်မ့ၢ်ဂ့ၤ ထိၣ်ဒ့ၣ်ဒံၣ်မ့ၢ်ဂ့ၤနီၤ အါဒၣ်တၢ်တက့ၢ်န့ၣ် အသုးဝဲသ့ၣ်တဖၣ်န့ၣ် ဟဲပှ့ၤဝဲဒၣ်လၢယိၤကီၢ် ဟဲပှ့ၤဝဲဒၣ်လၢမဲၢ်ဆီးပူၤလီၤ. ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်တုၤမ့ၢ်လၢ COVID 19 အတၢ်ဆါပၢၢ်ထီၣ်လၢယိၤကီၢ် ပၢၢ်ထီၣ်လၢကီၢ်ပယီၤတဘျီန့ၣ် တဲဝဲဒၣ်နီၤ ဆီဒံၣ်သ့ၣ်တဖၣ် တၢ်အီၣ်တၢ်အီသ့ၣ်တဖၣ် သိဖိချါဖိသ့ၣ်တဖၣ်န့ၣ် ဃံးထီၣ်ဝဲဒၣ်နီၤ လီၤဆံးလီၤစှၤဝဲဒၣ် ကၤလီၤဝဲဒၣ် အဃိသတးန့ၣ် တဲဝဲဒၣ်နီၤ ပှၤအါဒံအါဂၤပှ့ၤအီၣ်ပာ်သိ ပှ့ၤအီၣ်ပာ်ဆီဒံၣ် ပှ့ၤအီၣ်ပာ်ညၣ်ဒၢမးမးနီၤ ဘုဘ့ၣ်ဘုသးသ့ၣ်တဖၣ် အဃိသတးန့ၣ် တဲဝဲတၢ်အီၣ်တၢ်အီသ့ၣ်တဖၣ်န့ၣ် လၢာ်ကွံာ်ဝဲဒၣ်န့ၣ်လီၤ. ဒီးတဆၢကတီၢ်ခီနီၤ ဒီးဖဲတဆၢကတီၢ်ခါန့ၣ်နီၤ အဝဲဒၣ်ပှၤကီၢ်ပယီၤဖိလၢအဟဲဟံးပှ့ၤဆီဒံၣ်ဆီဖိလၢယိၤကီၢ်သ့ၣ်တဖၣ်န့ၣ်နီၤ က့ၤပှ့ၤပာ်ဝဲဒၣ်နီၤ ဖဲလၢတၢ်တချုးဃံး တချုးစ့အဆၢကတီၢ်ဘၣ်ခါန့ၣ် ပှ့ၤပာ်ဝဲဒၣ်ဝံၤဘျီန့ၣ်နီၤ အိၣ်ခိးဝဲဒၣ်တုၤလၢအပှ့ၤဒိၣ်ထီၣ်မးနီၤ ကဲထီၣ်က့ၤမး တဲဝဲဆီဒံၣ်န့ၣ် အပှ့ၤန့ၣ် လီၤဂာ်မးဒ်သိးဒီးထူန့ၣ်လီၤ. အခီပညီဆီဒံၣ်န့ၣ် လၢညါန့ၣ် ဆီဒံၣ်ယိယိလီၤ. ခါခါအံၤနပှ့ၤဆီဒံၣ်န့ၣ် လီၤဂာ်ဒ်သိးဒီးနပှ့ၤမးလၢထူ ဆီဒံၣ်လၢအကဲထူန့ၣ်လီၤ. အဝဲဒၣ်ထိၣ်သတြီၤဝဲဒၣ်ဒ်န့ၣ် ဒီးတဲဝဲဒၣ်ဒ်န့ၣ်အသိးလီၤ. နီၤ တၢ်ဂ့ၢ်လၢအကဲထီၣ်သးလၢဝ့ၢ်တကူၣ်အပူၤ နီၤ ပှၤလၢအမ့ၢ်ဆါဆီဒံၣ်အိၣ်တဂၤ နီၤ တဲဝဲဒၣ်တနံၤတနံၤန့ၣ် နီၤ ဆီဒံၣ်န့ၣ် အဟဲနုာ်လီၤလၢယိၤကီၢ်အဖျၢၣ်လၢအကလီညါ ဒီးတဲဝဲဒၣ်ဘၣ်တၢ်ဟဲဟံးန့ၢ်ဝဲဒၣ်လၢမဲၢ်ဆီး ဝ့ၢ်မဲၢ်ဆီးန့ၣ်လီၤ. ဒီးက့ၤဆါနုာ်ဝဲဒၣ်လၢကီၢ်ပယီၤပူၤလၢတၢ်လီၢ်အါပူၤအါတီၤညါ နီၤ လဲၤဆါဝဲဒၣ်တနံၤန့ၣ် အဖျၢၣ်လၢအကလီညါ နီၤ အဃိသတးဒီး တဲဝဲဒၣ်ဆီဒံၣ်သ့ၣ်တဖၣ်န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် အါထဲလဲၣ်ဘၣ်ဆၣ်သနာ်က့ တယၢနီၤ လၢပှၤလိၣ်ဘၣ်တၢ်သ့ၣ်တဖၣ်န့ၣ်အဂီၢ်ဘၣ်. နီၤ ဆီဒံၣ်န့ၣ်တယၢဘၣ် ပှၤလိၣ်ဘၣ်ကွ့ကွ့လီၤခါခါအံၤန့ၣ် နီၤ အဃိသတးန့ၣ် တဲဝဲဒၣ်တၢ်ဂ့ၢ်ကဲထီၣ်မၤသးလၢဝ့ၢ်တကူၣ်ပူၤ ပှၤဆါတၢ်လီၢ်တတီၤ နီၤ လၢပှၤလဲၤပှ့ၤဆါဆီဒံၣ်သ့ၣ်တဖၣ်ခံဂၤဝဲဒၣ်အ့ၣ်လီၤအသးန့ၣ်လီၤ. နီၤ တဲဝဲဒၣ်တၢ်ဂ့ၢ်န့ၣ်ဟဲသးဒ်အံၤ အဝဲတဂၤန့ၣ် လဲၤ order ဃာ်ဝဲဒၣ်ဆီဒံၣ် နီၤ လၢပှၤကဟဲကၠီၤန့ၢ်အီၤ အခီပညီန့ၣ် တဲလီၤဃာ်အပှ့ၤကဲ နဆီဒံၣ်တကးအံၤန့ၣ် ဟ့ၣ်တၢ်အဒိတၢ်လီၤနီၤ အဒိ ယကပှ့ၤနတၢ်တပီၢ် နဆီဒံၣ်တကးအံၤန့ၣ် ယကပှ့ၤနတၢ်တပီၢ် ဟဲကၠီၤန့ၢ်ယၤ ယမၢလီၤနၤအကး 10 အကး 20 ဟဲကၠီၤန့ၢ်ယၤ ဘၣ်ဆၣ်သနာ်က့ တဲဝဲဒၣ်တုၤမ့ၢ်လၢဆီဒံၣ်ဟဲတုၤ အဝဲပှၤလၢအမၢလီၤတၢ်တဂၤန့ၣ် အဟဲတချုးတုၤဒံးဘၣ် အဟဲတချုးတုၤဒံးဘၣ် လၢအဝဲတဂၤပၢၢ်ထီၣ်ဆိ ဟ့ နကဆါန့ၢ်ဝဲတဂၤဆံးအါလဲၣ် တပီၢ်တဲဝဲဒၣ် မ့ၢ်ညါထီၣ်ယကပှ့ၤနတၢ်တပီၢ် 10 တဲဝဲ မၤကသးကၢ်န့ၣ်ဒီး အဝဲတဂၤန့ၣ် ကလဲၤပှ့ၤဝဲဒၣ်လၢအဝဲတဂၤမဲာ်ညါနီၤ ကဟ့ၣ်ဝဲပှ့ၤဒိၣ်ထီၣ်တစဲးဖိ တုၤလၢအဝဲတဂၤဟဲတုၤဘျီန့ၣ် တပျၢ်ညါန့ၣ် မ့ၢ်တၢ်ဂ့ၤဧါ တဲဝဲခံဂၤန့ၣ် ခံခူၣ်အ့ၣ်လီၤဝဲအသး နီၤ ပှၤလၢကဟဲပှ့ၤ ဟဲပှ့ၤဒ်သိးဒီးကက့ၤဆါကဒီးဝဲဒၣ်တဘျီ တတီၤကဒီး နီၤ ကက့ၤဆါတတီၤကဒီးဝဲဒၣ်ခံဂၤန့ၣ် အ့ၣ်လီၤအသးတဲဝဲ နီၤ လၢအဝဲတဂၤစုချ့ဒီး ထုးထီၣ်ဝဲဒၣ်ဃဲၤ သူၣ်ဝဲဝဲဒၣ်လၢအဝဲတဂၤနၢ်လီၤတဲာ်ပူၤဒီး တဲဝဲဒၣ်နီၤ ဟူခးယိာ်တဲဝဲ နီၤ အနၢ်န့ၣ် တူာ်ကွံာ်ဝဲဒၣ်တပၤ ဒီးကျီဝဲဒၣ်စု စုဘူးကတဲာ်ကဒီးဃီတဲဝဲ နီၤ သွံၣ်ခးဖှိးကယၢ်တဲဝဲဒၣ်လၢပှၤဆါတၢ်လီၢ်န့ၣ် တပျၢ်ညါန့ၣ် ဘၣ်ကိၢ်ဘၣ်ဂီၤထဲခံဂၤဝဲသံဧါ ပှၤလၢအိၣ်ဖဲန့ၣ်ဒူၣ်ဒီး ဘၣ်ကိၢ်ဘၣ်ဂီၤကဒီးဘၣ်ထုးဖးက့ၤဝဲ နီၤ ပှၤလၢအ့ၣ်လိာ်သးခံဂၤန့ၣ် နီၤ လဲၤဆှၢက့ၤဝဲဒၣ်လၢတၢ်ဆါဟံၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်မးဆီဒံၣ်ကဲထီၣ်ဝဲဒၣ်တၢ်ကီတၢ်ခဲ တမ့ၢ်လၢယိၤကီၢ်ပူၤဘၣ် ယဲဒၣ်သနာ်က့အိၣ်တနံၤ ယဆိကမိၣ်သး ယလဲၤဟးလၢ Tesco Lotus နီၤ ယတမုၢ်လၢ်ကွၢ်စိဘၣ် တၢ်အိၣ်တနံၤန့ၣ် ယလဲၤဒိဃာ်တၢ်ဂီၤမူ နီၤ ယလဲၤဒိဃာ်တၢ်ဂီၤမူ ဆီဒံၣ်ဒီးလၢပှဲၤသိဒီးလၢပှဲၤ အဝဲညၣ်ဒၢ ဘုဘ့ၣ်ဘုသးလၢပှဲၤခဲလၢာ်ခဲဆ့ နီၤ ဘၣ်ဆၣ်ဒီးတုၤမ့ၢ်လၢတၢ်ကစီၣ်ဟးထီၣ်တဲဝဲဒၣ် ဘၣ်တဘၣ်ပဒိၣ်ကမၤ curfew သ့ၣ်သ့ၣ်ဧါ ဟးထီၣ်ဟးလီၤလၢဒၢးတန့ၢ်ဘၣ် ဘူးထီၣ်လၢ curfew တနံၤ နီၤ ယလဲၤဝၢ်လီၤလၢ Tesco Lotus မဲဆီးပူၤ နီၤ ယဆိကမိၣ်ယကလဲၤပှ့ၤအီၣ်ဝဲဆီဒံၣ်တကဲးမ့ၢ်ဝဲသ့ၣ်ဧါ တဖျၢၣ်မးတအိၣ်လၢၤဘၣ် နီၤ နလဲၤကွၢ်န့ၣ် ဆီဒံၣ်န့ၣ် အိၣ်ထဲအကလၤလဲၤလဲၤလီၤ နီၤ လၢညါနထံၣ်ပှဲၤထး နလဲၤကွၢ်တဝီညါ တဖျၢၣ်မးတအိၣ်လၢၤဘၣ် ပှၤကၠီၤထံဘျ့ နီၤ ဆီဒံၣ်အပှ့ၤဒိၣ်အပှ့ၤဆံး ပှၤကၠီၤလၢကၠီတဖျၢၣ်မးတအိၣ်လၢၤဘၣ် အဃိသတးန့ၣ်ဒီးမၤတဘၣ်ဘၣ် နီၤ တအီၣ်ဘၣ်ဆီဒံၣ်လၢၤဘၣ် အဃိသတးဒီးအဝဲန့ၣ် တၢ်ကီတၢ်ခဲကဲထီၣ်အသး နီၤ တကးဒံးဘၣ် တမ့ၢ်ထဲယိၤကီၢ်ဘၣ် နီၤ လၢကီၢ်ချၢဒ်သိးဒီးယတဲန့ၣ် ကဲထီၣ်ဆိလၢပမဲာ်ညါ နီၤ ကီၢ်ချၢ ကီၢ်ချၢဘျီဟဲက့ၤလၢယိၤကီၢ် ယိၤကီၢ်လၢလီၤဒီးလၢပယီၤကီၢ် နီၤ အ့ၣ်လိာ်သးလၢဆီဒံၣ်ဃိ နီၤ နၢ်ကၢ်တပၤစုဘူးကတိၤတခီ နီၤ အဝဲန့ၣ် ဆီဒံၣ်လၢ COVID 19 အစိၤ တၢ်ကီတၢ်ခဲကဲထီၣ်မၤအသးန့ၣ်လီၤ. အဝဲအံၤမ့ၢ်တၢ်ကစီၣ်တခါလၢဒုးသ့ၣ်ညါ တမူတကိးသ့ၣ်တဖၣ်လၢမုၢ်တဟါညါအံၤန့ၣ်လီၤ. တၢ်ဘျုးလီၤ.